အိၣ်ဆူၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါဒီး ကွဲမုာ်ဘၣ်သုလၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်လီၤ. တနံၤအံၤ လၢ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ်, တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် တၢ်အီၣ်သဘျုၣ်ဒီးကိၣ်ပူၤတၢ်ဆါအၢအဂ့ၢ်သ့ၣ်တဖၣ်န့ၣ်လီၤ. ခ့ခါဆၢကတီၢ်ခဲအံၤ ပဝဲကညီကလုာ်အကျါ ပကထံၣ်ဘၣ်လၢ ပှၤအါဂၤန့ၣ် အီၣ်သဘျုၣ်အါထီၣ်ဒိၣ်မးန့ၣ်လီၤ. ဒီးပှၤအါတက့ၢ်န့ၣ် အီၣ်ကွၢ်ဝဲသဘျုၣ်လၢ 100, 200, ဒီးလၢခံန့ၣ် အီၣ်ဝဲအယါအါထီၣ်အါထီၣ်, ဒီးလၢခံကတၢၢ်န့ၣ် မ့ၢ်တအီၣ်ဘၣ်ဝဲအဃိဒီး အိၣ်ဝဲတသ့လၢၤဘၣ်န့ၣ်လီၤ. မုၢ်မဆါတနံၤအံၤန့ၣ် ခီဖျိလၢခ့ခါတၢ်လဲၤထီၣ်လဲၤထီအဃိသတးဒီး သဘျုၣ်တဖၣ်စ့ၢ်ကီးန့ၣ် ဘၣ်တၢ်မၤအီလၢကသံၣ်ကသီအကလုာ်ကလုာ်, ဒီးကသံၣ်တဖၣ်အံၤန့ၣ် မၤဟးဂီၤကွံာ်ဒီး အီၣ်ကွံာ်ပဘိးပၢ်အညၣ်တဖၣ်သ့ဝဲဒၣ်န့ၣ်လီၤ. လၢတၢ်ဂ့ၢ်အံၤအဃိ တၢ်အပူၤလီၢ်ဖးဒိၣ်တဖၣ် မ့ၢ်ကဲထီၣ်ဝဲဒၣ်လၢပကိၣ်ပူၤအညၣ်တဖၣ်အပူၤန့ၣ် မ့ၢ်တၢ်လီၤပျံၤအလီၢ်ဖးဒိၣ်, ဒီးကဲထီၣ်ဝဲဒၣ် cancer တၢ်ဆါသ့ဝဲဒၣ်န့ၣ်လီၤ. ကိၣ်ပူၤ cancer တၢ်ဆါအံၤ ပကူစါအီၤကီခဲဝဲဒၣ်ဒိၣ်မးန့ၣ်လီၤ. တၢ်ဆါတခါအံၤန့ၣ် ပဘၣ်ကွဲးကါအပူၤလီၢ်တဖၣ် ဒီးထုးထီၣ်ကွံာ်အညၣ်လၢအတဂ့ၤတဖၣ်, ဒီးမ့ၢ်လိၣ်ဝဲဒၣ်န့ၣ် တုၤဒၣ်လဲာ်လၢ ပကဘၣ်ထုးထီၣ်ကွံာ်ပခးဃံသ့ၣ်တဖၣ်ဒၣ်လဲာ်န့ၣ်လီၤ. ဒီးပကဘၣ်ကးအီၤလၢမ့ၣ်အူ radiation, ဒီးပကဘၣ်သီကသံၣ်သီလၢအမ့ၢ်ဝဲ chemotherapy တဖၣ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢတၢ်အိၣ်ဆူၣ်အိၣ်ချ့တခီန့ၣ် သဘျုၣ်လၢ်ဒီးသးသၣ်အံၤန့ၣ် တမၤဂ့ၤပှၤ ဒီးတဟ့ၣ်ပှၤတၢ်ဂံၢ်တၢ်ဘါလၢပနီၢ်ခိအဂီၢ်နီတမံၤဘၣ်. မ့မ့ၢ်တခီန့ၣ် တုၤဒၣ်လဲာ်လၢအဝဲတုၤကဲထီၣ်ဝဲဒၣ်ပှၤ ကိၣ်ပူၤတၢ်ဆါအၢသ့ဝဲဒၣ်န့ၣ်လီၤ. တကးဒံးဘၣ် ပအီၣ်သဘျုၣ်လၢ်ဒီးသးသၣ်အံၤအဃိသတးဒီး ပမဲတဖၣ်န့ၣ် ကသူဝဲဒၣ်, ဒီးပက့ၢ်ပဂီၤတဖၣ်န့ၣ် တဖျါဃံလၤလၢၤဘၣ်. ဒီးကသံၣ်ဖီၣ်လၢဘၣ်တၢ်ထၢနုာ်အီၤလၢသဘျုၣ်လၢ်အယါတဖၣ်အပူၤန့ၣ် နၢဝဲဆူၣ်ဒိၣ်မးန့ၣ်လီၤ. ခီဖျိလၢပအီၣ်သဘျုၣ်လၢ်အဃိသတးဒီး တၢ်အဆၢလၢပကဒိးန့ၢ်တဖၣ်န့ၣ် ကမ့ၢ်ဝဲဒၣ် ပကိၣ်ပူၤကဲထီၣ်တၢ်ဆါအၢ oral cancer သ့ဝဲဒၣ်လီၤ. ဒီးခံခါတခါန့ၣ် ပမဲတဖၣ်ကသူဝဲ, ဒီးပနီၢ်ခိအက့ၢ်အဂီၤတဖျါဃံလၤဘၣ်. သၢခါတခါန့ၣ်ကမ့ၢ်ဝဲ ပမဲတဖၣ်န့ၣ်ကၢ်ဝဲညီ, ဒီးဟးဂီၤဝဲဒၣ်ညီန့ၣ်လီၤ. ဒီးလွံၢ်ခါတခါန့ၣ်ကမ့ၢ်ဝဲ ပဟးထူးပှဲၤတၢ်ဆူန့ၣ်ဆူအံၤအဃိသတးဒီး မၤဘၣ်အၢဘၣ်သီဝဲဒၣ် ပကပိာ်ကပၤဝးဝးအတၢ်ဃံတၢ်လၤတဖၣ်န့ၣ်လီၤ. ဒီးတၢ်ယဲၢ်ခါတခါန့ၣ်ကမ့ၢ်ဝဲဒၣ် ခီဖျိလၢပအီၣ်သဘျုၣ်လၢ်အဃိသတးဒီး တၢ်ဆါအဂုၤအဂၤလၢအမ့ၢ်ဝဲဒၣ် ကိၣ်ယူၢ်တၢ်ဆါ, ကဖုတၢ်ဆါ, ကလ့ၢ်တၢ်ဆါ, ဒီးပသဒံတၢ်ဆါတဖၣ်စ့ၢ်ကီးန့ၣ် ကဲထီၣ်ဝဲဒၣ်သ့န့ၣ်လီၤ. ဒီးဃုခါတခါန့ၣ်ကမ့ၢ်ဝဲဒၣ် ပမ့ၢ်အီၣ်သဘျုၣ်လၢ်အါအါန့ၣ် မၤဘၣ်ဒိဘၣ်ထံးစ့ၢ်ကီးဝဲဒၣ် ပတၢ်ဖံးအီၣ်မၤအီၣ် ခီဖျိပကျိာ်ပစ့လၢာ်ဝဲဒၣ်သ့န့ၣ်လီၤ. မုၢ်မဆါတနံၤအံၤန့ၣ် ပမ့ၢ်လဲၤကွၢ်လၢတၢ်ဆါဟံၣ်ဖးဒိၣ်တဖၣ်န့ၣ် ပကထံၣ်ဘၣ် ပှၤဆါလၢအဒိးန့ၢ်ဘၣ်ဝဲဒၣ် ကိၣ်ပူၤတၢ်ဆါအၢတဖၣ်အါအါဂီၢ်ဂီၢ်န့ၣ်လီၤ. ဒီးပှၤလၢအဒိးန့ၢ်ဘၣ်ကိၣ်ပူၤတၢ်ဆါအၢသ့ၣ်တဖၣ်အံၤန့ၣ် အါတက့ၢ်န့ၣ် မ့ၢ်ပှၤသ့ၣ်တဖၣ်လၢအအီၣ်ဝဲဒၣ်သဘျုၣ်န့ၣ်လီၤ. အဃိသတးဒီး ပစံးဝဲဒၣ်သ့လၢ သဘျုၣ်လၢ်အယါတဖၣ်အံၤန့ၣ် ဒုးကဲထီၣ်ကိၣ်ပူၤတၢ်ဆါအၢသ့ဝဲဒၣ်န့ၣ်လီၤ. တၢ်အီၣ်သဘျုၣ်လၢ်အံၤန့ၣ် တကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်အမဲာ်ညါ ကဲထီၣ်တၢ်ဆါအၢသ့ၣ်တဖၣ်သ့အဃိသတးဒီး ကြၢးလၢပဆိကတီၢ်ကွံာ်တၢ်အီၣ်သဘျုၣ်လၢ်, ဒီးလဲၤဆူမဲကသံၣ်သရၣ်အအိၣ်, ဒီးဟံးန့ၢ်တၢ်ဟ့ၣ်ကူၣ်, ဒ်သိးဒီးပကဘၣ်ဆိကတီၢ်ကွံာ်တၢ်အီၣ်သဘျုၣ်လၢ်အဂီၢ်န့ၣ်လီၤ. ပစံးဘျုးဘၣ်သုကိးဂၤဒဲးလၢ သုအိၣ်ခိးဒိကနၣ်ဘၣ် R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤအဃိန့ၣ်လီၤ. တၢ်ဘျုး.